ဖိဒိၣ်ကီၢ်သူလ့ၤ, ဖိဒိၣ်ကီၢ်သူလ့ၤယၤတပှၢ်လီၤ. ကီၢ်သူလ့ၤအီၣ်မ့ၤ, ဖိဒိၣ်ကီၢ်သူလ့ၤတၢ်အီၣ်ဝဲအံၤ, KNDO အီၣ်မ့ၤ, KNDO, ဖိဒိၣ်ကီၢ်သူလ့ၤ, ပမၤတၢ်ပၢၢ်ဆၢန့ၣ် ပကဘၣ်အိၣ်တၢ်အံၤလီၤ. တဘျီဘျီန့ၣ် လၢပဂီၢ်န့ၣ် မုာ်တပှၢ်လီၤ. တဘျီဘျီန့ၣ် လၢပဂီၢ်န့ၣ် တၢ်ကီတၢ်ခဲန့ၣ်ပှၤအံၤန့ၣ်ကွၢ်မး အိၣ်တထံ, တထံဘူၣ်တထံယွၤ, ခဲခဲအံၤန့ၣ် ကက့ၤလၢဟံၣ်က့ၤတသ့ဘၣ်, ထံလဲၤလဲၤ. တၢ်အိၣ်န့ၣ် တမ့ၢ်က့ၤကွၢ်ဒီး မင်းအောင်လှိုင် နၢ်ဖး, အခါအံၤမးန့ၣ် ထံဖိကီၢ်ဖိမး တတူၢ်လိာ်လၢသုလဲၣ်. နပှၤတဖုမး ပမ့ၢ်တဆၢထၢၣ် ပမ့ၢ်တဟူးထီၣ်ဂဲၤထီၣ်ဘၣ်န့ၣ် ပတၢ်တဘျ့န့ၣ် ကန့ၢ်န့ၢ်ဝဲဆံးလီၤ. နဒွးဝဲပမၤအီၤဘုခ့လီၤနီၤ, ပသူၣ်လီၤဘုခ့ဝံၤလံ ပမ့ၢ်တကျီနီၣ်ဘၣ် ပမ့ၢ်တခးကသံၣ်ဘၣ်န့ၣ် ပဘုခ့တဂ့ၤဘၣ်, ပကဲသုး ပကဘၣ်ဒုးတၢ်လီၤ, ပကဘၣ်ခးတၢ်လီၤ. ခီဖျိလၢပခးဒုးတၢ်ခးတၢ်တဘူၣ်ဟီန့ၣ် ပတၢ်တဘျ့န့ၣ် ဆၢထၢၣ် အစၢၤဒံးပှၤန့ၣ် ယံၤထီၣ်ယံၤထီၣ်န့ၣ် ဖးယံာ်လံ တၢ်ဝဲန့ၣ် တၢ်နုၤလၢ 19 49 KNDO စးထီၣ်တၢ်ခီၣ်ထံးန့ၣ် တုၤလၢအခါအံၤ ပတၢ်တဘျ့န့ၣ် ပတန့ၢ်နီတဘျီဒံးဘၣ်. တၢ်ဝဲန့ၣ် ပဘၣ်တူၢ်ကီၢ်တူၢ်နၤသးဒ်ထံဒီးနိဒီးမူခိၣ်ဒီးကလံၤတူၢ်ပသဝီဟီၣ်ခိၣ် ဒ်တၢ်ကိၢ်ဒ်တၢ်ဂီၤခဲလၢာ်ခဲဆ့ ပတူၢ်မ့ၢ်ကဲမး ပမၤမ့ၢ်ကဲမး တၢ်တဘျ့န့ၣ် ပကန့ၢ်လီၤ. လါလဲတအိၣ်ဘၣ် လိၣ်သးဆံးဝဲလဲၣ်. လါလဲတအိၣ်န့ၣ် လိၣ်သးဆံးဘၣ်. ဘၣ်မတၤလဲၣ် ပလုၢ်ပပှ့ၤအိၣ်, ပမ့ၢ်တၢ်ပၢဆှၢတဂၤ ပမ့ၢ်အိၣ်ဒီးတၢ်သိၣ်တၢ်သီ ပမ့ၢ်အိၣ်လၢတၢ်ကလုၢ်အဖၢခိၣ်န့ၣ် ပသံဒၣ်ဝဲ နံၤကမှံဘၣ် ပမံအီၤဒီးနၢမူဒံး. လီၤတံၢ် ကီၢ်သူလ့ၤသုးမုၢ်ဒိၣ်, အံၤန့ၣ် နတဲယဲတက့ၢ်နီၤ, ထံဒိၣ်ကီၢ်ဒိၣ်မ့ၢ်ထံၣ်လီၤဝဲန့ၣ်, ပှၤကီၢ်တဘ့ၣ်န့ၣ် နကွၢ်နီၤ တူၢ်ဖှီၣ်တူၢ်နးသးလၢထံဒိၣ်ဒံး ထံဒိၣ်မ့ၢ်ယွၤ, အီၣ်မ့ၤနကွၢ်ကသံၣ်ဖိသုးဖိနကွၢ်မးကျိမး, ထံဒိၣ် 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 က့ၤတသ့ဘၣ်. မုၢ်ဟါလံ, ထံဒိၣ်လီၤဖးဒိၣ်ညါ. They don't have a salary. They fight for their freedom. They work for their people. They don't pay.